ဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ် တၢ်တနၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ Radio ကီၢ်လါကီၢ်သူလ့ၤ R2K အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် အဝဲကွဲးဝဲဘၣ်ထွဲဘၣ်ဃးလိာ်သးဒီး တီအူအဝ့ၢ်ပူၤန့ၣ် အိၣ်ဝဲဒၣ်ဒီးတၢ်လိခိၣ်လိကွဲ လၢအမ့ၢ်တၢ်တၤကျိၣ်တၤစ့အလီၢ်န့ၣ် တဲဝဲဒၣ်အိၣ်ကဘၣ်အတီၤ 50 ညါ တဲဝဲဒၣ်ယကန့ၣ်, ဒီးမ့ၢ်ဘၣ်ကွၢ်ကဒါက့ၤဒုး တီအူဝ့ၢ်ဒုးမ့ၢ်ဒိၣ်ထဲလဲၣ်ဆံးထဲလဲၣ် ယတဲတဘၣ်ဘၣ် ယလဲၤတတုၤဘၣ်, ဘၣ်ဆၣ်သနာ်က့ဒီး မ့မ့ၢ်တၢ်လိာ်ကွဲ game အလီၢ် မ့ၢ်အိၣ်အတီၤ 50 ဒုးပှၤ ပကတဲလၢဖးအါညါနီၤ. တၢ်ကစီၣ်တခါအံၤန့ၣ်ဒီး အဝဲကွဲးဝဲဒၣ်ခိၣ်တီတဲဝဲ ဝ့ၢ်တီအူအပူၤ တၢ်လံၣ်တၢ်လီအီၣ်ကျိၣ်စ့တၢ်လိာ်ကွဲအလီၢ် အိၣ် 50 ဘျဲၣ်, ဒီးပှၤဘၣ်မူဘၣ်ဒါတဖၣ် ဟ့ၣ်ဃာ်တၢ်ပျဲအဂ့ၢ် ပှၤဝ့ၢ်ဖိတဖၣ်တဲဝဲ တၢ်ခဲလၢာ်န့ၣ် အတီၤ 50 န့ၣ် အအိၣ်ဝဲဒၣ်သ့န့ၣ် ခီဖျိလၢပှၤဘၣ်မူဘၣ်ဒါသ့ၣ်တဖၣ် ဟ့ၣ်ဝဲဒၣ်တၢ်ပျဲတဲဝဲဒၣ်ကကန့ၣ်, ဒီးတၢ်တခါအံၤန့ၣ်ဒုးပှၤ မ့မ့ၢ်လၢယိၤကီၢ်န့ၣ် ဘၣ်ဃးဒီးတၢ်တၤကျိၣ်တၤစ့လီၢ်န့ၣ်ဒုး လၢအဖိးသဲစးတအိၣ်ဘၣ်, အိၣ်ဒၣ်တၢ်လၢအမ့ၢ်အိၣ်န့ၣ်ဒီး အအိၣ်ဟုၣ်အိၣ်ဘျၣ်ကကန့ၣ်န့ၣ်လီၤ. ဘၣ်မနုၤအဃိသတးလဲၣ် သ့ၣ်ညါဝဲဒၣ်လၢတမ့ၢ်တၢ်လီၢ်လၢအမၤလဲၤထီၣ်လဲၤထီပှၤထံဖိကီၢ်ဖိဘၣ် မ့ၢ်အိၣ်န့ၣ်ဒီးပှၤလူၤဖီၣ်ပှၤလူၤစၢလီၤ. ဘၣ်ဆၣ်သနာ်က့လၢအံၤတတီၤအံၤန့ၣ်ဒုး အတီၤ 50 ဒုးဖးန့ၣ်နီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါအီးကထိဘၢၣ် 14 သီ 2025 နံၣ် R2K တၢ်ကစီၣ်ကွဲးလီၤဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်တခါကွဲးဝဲတထီလၢကဲဆိဘၣ် တဲဝဲဒၣ် ဝ့ၢ်တီအူအဖီခိၣ်, မ့ၢ်ဧါ, ဝ့ၢ်တီအူအဖီခိၣ် တၢ်ဖီၣ်ညၣ် game တဖိးသဲစးလၢဘၣ်တၢ်သ့ၣ်ညါဒ် casino တၢ်တၤကျိၣ်တၤစ့တၢ်လီၢ်တဖၣ် ကီၢ်ဆၣ်ဟီၣ်ကဝီၤပၢၤကီၢ် ဒီးကျိၤလၢဘၣ်ထွဲတဖၣ် ဟံးဃာ်တၢ်ပျဲအဂ့ၢ်, ဟ့ၣ်ဃာ်တၢ်ပျဲအဂ့ၢ် ပှၤဝ့ၢ်ဖိတဖၣ်တဲဝဲလီၤ. အဝဲန့ၣ်ဒီး ခီဖျိလၢပှၤဘၣ်မူဘၣ်ဒါသ့ၣ်တဖၣ်ဟ့ၣ်တၢ်ပျဲအဃိန့ၣ်ဒုး ပှၤတဲအါတဘူၣ်ဘၣ်, မ့ၢ်ဖဲလဲၣ်တကပၤ ဖဲလဲၣ်တဖုလဲၣ်ဂီၢ် ပတဲတဘၣ်ဘၣ် ပှၤဘၣ်မူဘၣ်ဒါန့ၣ်, ဝံၤဘျီန့ၣ် တဲဝဲဒၣ်တၢ်တၤကျိၣ်တၤစ့တၢ်လိာ်ကွဲလၢတဖိးသဲစးအံၤ လၢဝ့ၢ်တီအူကဝီၤဒ့တဖၣ်အပူၤ တၢ်ထံၣ်ဘၣ်ဝဲကိးမုၢ်နံၤ အိၣ်ပှဲၤဒီးပှၤလိာ်ကွဲတဖၣ်အဂ့ၢ်တၢ်သ့ၣ်ညါဘၣ်လီၤ. အဝဲန့ၣ်တဲဝဲဒၣ် လၢတၢ်လိာ်ကွဲလီၢ်သ့ၣ်တဖၣ်အပူၤန့ၣ် ပှၤလိာ်ခိၣ်လိာ်ကွဲသ့ၣ်တဖၣ်န့ၣ် အိၣ်ပှဲၤထးကလး, တၢ်တခါအံၤတၢ်လီၤဘၣ်ယိၣ်လၢပဖိပလံၤသ့ၣ်တဖၣ်အဂီၢ်ဒိၣ်မး, ဝံၤဘျီန့ၣ် ကွဲးဝဲဒၣ်တဲဝဲဝ့ၢ်တီအူအဖီခိၣ် ကဝီၤဒ့ 23 ခါအပူၤ တၢ်လိာ်ကွဲလီၢ်လၢအဖိးသဲစးဒ်အံၤန့ၣ် အိၣ်ဝဲ 50 ဘျဲၣ်အဂ့ၢ် တၢ်သ့ၣ်ညါဘၣ်လၢပှၤဝ့ၢ်ဖိတဖၣ်အအိၣ်န့ၣ်လီၤ. ပာ်ဝဲဒၣ်လၢတၢ်လိာ်ကွဲ game casino အလီၢ်လၢအဖိးသဲစးသ့ၣ်တဖၣ် အိၣ်ဝဲဒၣ်အတီၤ 50 ဘျဲၣ်ညါ, အဝဲန့ၣ်ဒီးတဲဝဲကဝီၤဒ့ 23 ခါအပူၤ ဝံၤဘျီန့ၣ် ကွဲးဝဲအပူၤကွံာ် လၢဝ့ၢ်တီအူအပူၤ casino တၢ်တၤကျိၣ်တၤစ့ကျးတဖၣ်တအိၣ်အါဘၣ်, အိၣ်ထဲခံခါလီၤ. သုးဟံးန့ၢ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ လၢကဝီၤဒ့ကိးဘ့ၣ်အပူၤ အိၣ်ထဲတၢ်လိာ်ကွဲအလီၢ်လီၤ. ပှၤလၢကဟဲဖီၣ်တၢ်စ့ၢ်ကီးတအိၣ်ဘၣ်, မၤဝဲပျီပျီလီၤ. အဂ့ၢ် ပှၤဝ့ၢ်တီအူဖိတဂၤတဲဝဲလီၤ. အဝဲဟ့ၣ်ဝဲဒၣ်တၢ်အဒိတဲဝဲဒၣ်လၢညါန့ၣ် တၢ်လိာ်ခိၣ်လိာ်ကွဲအလီၢ်လၢအမ့ၢ်တၢ်တၤကျိၣ်တၤစ့အလီၢ်ကန့ၣ် အအိၣ်ဒၣ်ထဲခံတီၤလီၤတဲဝဲ. ဘၣ်ဆၣ်သနာ်က့စးထီၣ်လၢမ့ၢ်အီၤလၢဟံးဆူၣ်တၢ်စိတၢ်ကမီၤဝံၤဘျီန့ၣ် မ့ၢ်အဟဲပၢထီၣ်က့ၤလၢကျဲကၠၢကၠၢလဲၣ်မးန့ၣ် တဲတဘၣ်ဘၣ် အိၣ်တုၤဝဲဒၣ်လၢအတီၤ 50 ဘျဲၣ် အဝဲန့ၣ်ဒုးတဲဝဲဒၣ်မၤဝဲဒၣ်ပျီပျီလီၤတဲဝဲ. ဒီးယဆိကမိၣ်သးဒုးက ဒုးအီၣ်ပှၤကျိၣ်ပှၤစ့ကၢ်သ့နၤ မ့ၢ်တဒုးအီၣ်ဘၣ်ဒုးတၢ်လၢပယီၤအံၤ ဒ်သိးဒီးပသ့ၣ်ညါအသိးန့ၣ် အတကၢၣ်ဖီၣ်တၢ်ဘၣ် အခုဂ့ၤမး. ဝံၤဘျီန့ၣ် ကွဲးဝဲတၢ်တၤကျိၣ်တၤစ့အလီၢ်လၢဘၣ်တၢ်သ့ၣ်ညါအီၤ ဒ်တၢ်ဖီၣ်ညၣ် game အံၤ အိၣ်ထီၣ်ဝဲ ဖျိဖျိ ပျီပျီ ဝံသးစူၤ အိၣ်ထီၣ်ဝဲပျီပျီ ဒ်န့ၣ် အိၣ်ထီၣ်ဝဲပျီပျီ ဒ်ဒိးန့ၢ်ဃာ် license အသိးလီၤ. ဒီးတၢ်လိာ်ကွဲတဖၣ်အံၤအဃိ ပှၤဂ့ၢ်ဝီတၢ်သဘံၣ်သဘုၣ်တဖၣ် ဘၣ်ကဲထီၣ်ဝဲလီၤ. ဝ့ၢ်တီအူအပူၤ ပှၤပိာ်ခွါတဂၤ အကျိၣ်အစ့လၢာ်ကွံာ် လၢအဖီၣ်ညၣ် game အလီၢ် လၢတၢ်ဖီၣ်ညၣ် game အလီၢ် ဒီးထုးထီၣ်ကဒါက့ၤ အလ့ၣ်ယီၢ်စဲးတန့ၢ်လၢၤဘၣ်အဃိ အပူၤကွံာ်လါယူၤလံ 10 သီအနံၤန့ၣ် မၤသံလီၤအနီၢ်ကစၢ်အသးန့ၣ်လီၤ. အဝဲန့ၣ်တၢ်နဂဲၤတၢ် တလၢစုတလၢခီၣ်နီၤ ကျိၣ်လၢစ့လၢ ဝံၤဘျီန့ၣ်ဒီး ပီၢ်လီၤအီၣ်ဝဲဒၣ် ဆိုင်ကယ် အသုတၢ်အံၤ ဂ့ၤဂ့ၤဒီးထုးထီၣ်က့ၤဝဲဒၣ်တန့ၢ်လၢၤဘၣ် လၢခံဘျီန့ၣ် တဲဝဲဒၣ်မၤသံလီၤကွံာ်ဝဲဒၣ် အနီၢ်ကစၢ်သးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် game လၢ အဒုးအိၣ်ထီၣ်ဝဲဒၣ်တၢ်လီၤဘၣ်ယိၣ်သ့ၣ်တဖၣ်အပတီၢ်တုၤလၢ ကဝဲဘုးတၢ်လီၤ မ့ၢ်တဲကကါအံၤန့ၣ် မိးထီၣ်ခိၣ်မိးထီၣ်နၢ်တန့ၢ်လၢၤဘၣ် တုၤလၢ မၤက့ၤဝဲတသ့ မၤက့ၤဝဲတဘၣ်လၢၤဘၣ်ဒီး မၤသံလီၤကွံာ်အနီၢ်ကစၢ်သးန့ၣ် ဒီးအဝဲန့ၣ်လီၤစှၤတဂၤက့လီၤ. တၢ်တခါန့ၣ် တလီၤဆီလီၤသးဒီးပှၤလဲၤလိာ်ကွဲ လၢ casino အလီၢ်လၢသူမှဲကၢခိၣ်မ့ၢ်ဂ့ၤ လၢ Cambodia အကီၢ်သ့ၣ်တဖၣ်မ့ၢ်ဂ့ၤန့ၣ်ဘၣ်. ပှၤတနီၤလဲၤဝဲဒၣ်န့ၣ် ပီၢ်လီၤကွံာ်အမီတကါလၢအိၣ်တ့ၢ်လၢယိၤကီၢ် ပှၤဟံးဘျ့ယတဲနၤ ဟဲက့ၤက့ၤဝဲဒ်န့ၣ် ဒ့ၣ်ထီၣ်ကမၣ်ယုာ် ဟဲက့ၤလံၣ်က့ၤအဖိ ဟဲက့ၤလံၣ်က့ၤအမါ ပှၤဖီၣ်တ့ဃာ်သး မၤစၢၤက့ၤသးထံ ပှၤဟံးသးကါလံ တဲဝဲဒၣ်အဖိမါဟီတကျၢၤပျုၤတကျၢၤငါတၢ်နီတမံၤ ဟးဃုစ့လဲၤပၢၢ်ထီၣ်က့ၤအဝၤ မ့ၢ်ဝဲလဲၣ်ပှၤတဂၤ ပှၤလဲၤလၢာ်ကျိၣ်လၢာ်စ့လၢ casino အပူၤ ဟဲက့ၤဝဲတသ့တဘၣ်လၢၤဘၣ် နီၤပီၢ်လီၤက့ၤဒီးမီတကါ ပီၢ်လီၤမီတကါဝံၤ ထုးထီၣ်က့ၤမီတကါတန့ၢ်လၢၤဘၣ် ပှၤဖီၣ်တ့ဃာ်လိၤလိၤမ့ၢ်လီၤ. အဃိသတးဒီးယကနၣ်ဃီန့ၣ် ပှၤဖးဝဲဘၣ်ဒီးအဘၣ်သဂၢၢ်တၢ်ကကန့ၣ်က့လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်တၤကျိၣ်တၤစ့အလီၢ်လၢပကိးလၢ game သ့ၣ်တဖၣ်န့ၣ်ဒီး အတၢ်လီၤပျံၤလီၤဖုး ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါတစဲးတဲဝဲဒၣ် ပလဲၤလိာ်ကွဲကိးမုၢ်နံၤဃၣ်ဃၣ်လီၤ. တဘျီတခီၣ်နၢၤလီၤ အါလၢတနၢၤလီၤ. လၢ money game ကျးန့ၣ် မ့ၢ်လၢ money game ကျးန့ၣ် ပှၤဟဲဒိးလဲလီၤတၢ်အိၣ်ဝဲအဃိ လ့ၣ်ယီၢ်စဲး လၢဟဲပာ်ဃုာ်အံၤ လဲၤဒိးလဲလီၤ ဒီးလိာ်ကွဲလီၤ money game အဃိ ပှၤအါတက့ၢ်ထံၣ်ဘၣ်တၢ်ကီလီၤ. တုၤလၢဒီမါဝၤလီၤဖးအပတီၢ်ညါအဂ့ၢ် ပှၤဝ့ၢ်တီအူသးစၢ်လၢလိာ်ကွဲတ့ၢ်ဝဲလၢအနီၢ်ကစၢ်တဂၤတဲဝဲန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. နထံၣ်ဧါန့ၣ် အတၢ်န့ၣ်မ့ၢ်တဲလိၤလိၤ ပှၤကဝဲဘုးတၢ်ဒီဒူၣ်ဒီထၢလံ, မ့မ့ၢ်ကန့ၣ်န့ၣ် လီၤဘၣ်ယိၣ်ဒိၣ်မး, အပတီၢ်တုၤလၢတဲဝဲဒၣ် ပှၤလဲၤပီၢ်လီၤဃာ် ပှၤလဲၤပာ်လီၤဃာ် ပှၤတၢ်ဖိတၢ်လံၤသ့ၣ်တဖၣ်န့ၣ် ယဆိကမိၣ်သးတမ့ၢ်ထဲ လ့ၣ်ဝဲ ဆိုင်ကယ် ဘၣ်, ယဆိကမိၣ်သးလၢအဂုၤအဂၤကပၤဒံး, မ့ၢ်နၣ်ရံၣ်ဧါ မ့ၢ် phone ဧါ မ့ၢ်မတၤဒ်လဲၣ်လၢအကဲဝဲဒၣ် ကျိၣ်ကဲဝဲဒၣ်စ့န့ၣ် ဒ်ကမၤဝဲဒၣ်ကိးမံၤလီၤ. တဲဝဲအပွဲတဂၤန့ၣ် အပတီၢ်တုၤလၢ ဘၣ်လီၤဖးကွံာ်ဒီးအဖိ လီၤဖးကွံာ်ဒီးအမါညါ တဲဝဲ, အဝဲန့ၣ်ဒီးပှၤလၢအလိာ်ကွဲတ့ၢ်ဝဲဒၣ်တဂၤ ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. အဃိသတးဒီးန့ၣ်ဒုး ယဆိကမိၣ်သးလၢပဖိပလံၤ ပဖိပဝၤ ပဖိပမါ တၢ်လၢပှၤလိာ်ကွဲကမံၤ တမ့ၢ်ထဲအပိာ်ခွါဘၣ် အပိာ်မုၣ်သနာ်က့တနီၤကဝဲအိၣ်က့ၤ, အဃိန့ၣ်ဒီး ဘၣ်ဟ့ၣ်ပလီၢ်လီၤသး တီအူန့ၣ်ဒုး ယဆိကမိၣ်သး ဒ်သိးဒီးပနၢ်ဟူအသိးန့ၣ်ဒုး ပှၤကညီ အတၢ်လီၤလီၤကလီၤကဘၣ်ယၤ အိၣ်လၢသုးက့ခံတမ့ၢ်ယၤ, ပနၢ်ဟူဘၣ်လၢညါပညါဘီၣ်ဒံးလၢညါခါ ပှၤသးဝံၣ်တၢ်သးဝံၣ်အိၣ်ဒီး ဟဲဟးလိာ်ကွဲလၢ ဒ်လဲၣ် ပဝ့ၢ်တီအူ, အဃိသတးဒီးန့ၣ် တၢ်မ့ၢ်မၤသးကကန့ၣ်ဒုး တၢ်ကွၢ်ကးလံပှၤတဂၤ, ဝ့ၢ်လၢအမုာ်ဝ့ၢ်လၢအဃံလၤန့ၣ်ဒီး ကကဲထီၣ်က့ၤဝဲဒၣ်ဝ့ၢ်တဝ့ၢ်လၢပှၤကဝဲၤဝဲဒၣ်တၢ်လိာ်ခိၣ်လိာ်ကွဲ casino ဒ်အံၤ, မ့ၢ်ဝဲဒၣ်တၢ်လီၢ်လၢ အဒုးကဲထီၣ်တၢ်လီၤဘၣ်ယိၣ်လၢပဖိပလံၤသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်ဒီး တမ့ၢ်တၢ်ဂ့ၤတၢ်ဝါဘၣ်လၢ လိၣ်ထီၣ်ဖးထီၣ်ကဲထီၣ်ဝဲဒၣ်လၢပထံလီၢ်ကီၢ်ပူၤလၢပဒူပသဝီ တၢ်ခဲလၢာ်ကဆီတလဲကွံာ်အသးလီၤ. ပှၤဖိဒံဖိသၣ်သ့ၣ်တဖၣ် ယဆိကမိၣ်သး လိာ်ခိၣ်လိာ်ကွဲ အဝံသးစူၤ ဖိဒံဖိသၣ်သ့ၣ်တဖၣ်န့ၣ်ဒီး ယဆိကမိၣ်သးလၢ လဲၤမၤလိက့ၤလံာ်တမုာ်လၢၤဘၣ်. မ့မ့ၢ်ကါအံၤမး ကကွဲ game ဒီး ကန့ၢ်ကျိၣ်န့ၢ်စ့ဒိၣ်ခိၣ်ဒိၣ်ဆံးဒီး ကလဲၤဝဲဒၣ်ဖဲန့ၣ်ဒီနံၤဒီနံၤလီၤ. တၢ်တခါအံၤဒီး ကဲထီၣ်က့ၤဝဲဒၣ်တၢ်လီၤဘၣ်ယိၣ်တခါ လၢပပှၤကလုာ်သ့ၣ်တဖၣ်အဂီၢ် လၢပဖိပလံၤသ့ၣ်တဖၣ်အဂီၢ်န့ၣ်လီၤ. ခီဖျိလၢထံကီၢ်တအိၣ်ဒီး တၢ်သိၣ်တၢ်သီလၢအဃံးဃီၣ်ဒီးဘၣ်ဒ်အံၤအဃိန့ၣ်ဒီး ကဲထီၣ်တၢ်လီၤဘၣ်ယိၣ် ဒိၣ်ဒိၣ်မုၢ်မုၢ် လၢသးသမူသ့ၣ်တဖၣ်အဂီၢ်လီၤ. ဒီးဒ်သိးမုၢ်ကီၢ်န့ၣ် တဲဝဲဒၣ်အသိး အပတီၢ်တုၤလၢတၢ်မၤသံလီၤနီၢ်ကစၢ်ဒၣ်ဝဲသးအိၣ် ဝံၤဘျီန့ၣ်ဒီး ဒုးကဲထီၣ်တၢ်လီၤမုၢ်လီၤဖး လၢဒူပူၤထၢပူၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်ဒီး R2K ကွဲးလီၤဃာ်ဝဲဒၣ်, ဒီးမ့ၢ်တၢ်ကစီၣ်တခါလၢယဆိကမိၣ်သးကဲဘျုးလီၤ လၢပဝဲဒၣ်ပှၤကူဖိပှၤကညီဖိသ့ၣ်တဖၣ်အဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.